Hello ဂ့ၤ ဒီပုၢ်ဝဲၢ်သ့ၣ်, တဟါညါအံၤန့ၣ် ကတဲပၠးဝဲဒၣ်သု story တခါန့ၣ် အမ့ၢ်ဝဲဒၣ် Philippine မုၣ်တဂၤလၢ အန့ၢ်ဝဲဒၣ်အဝၤလၢကလၤဝါ လၢအသးပှၢ်န့ၢ်အီၤဖးဒိၣ်, ဒီးအဝဲဟဲအိၣ်ဝဲဒၣ်လၢအမဲရကၤ, ဘၣ်ဆၣ်ဒီးလၢခံတဝဲန့ၣ်နီၤ အဝၤမၤသံဝဲဒၣ်အီၤ, ဒီးမ့ၢ်ဝဲဒၣ်လၢတၢ်ဂ့ၢ်မနုၤလဲၣ်နီၤ ယကတဲပၠးဝဲဒၣ်သု. ဒီးဖဲအံၤန့ၣ်နီၤ နဒိကနၣ်ဝံၤဒီး နထံၣ်ဝဲဒၣ်လၢ ပိာ်မုၣ်ဝဲအံၤန့ၣ် အဟံးဝဲဒၣ်ဝၤအံၤ ခီဖျိလၢအအဲၣ်ဒိးဟဲလၢအမဲရကၤအဃိဧါ. မ့ၢ်ဝဲဒီးပိာ်ခွါဝဲအံၤန့ၣ် မ့ၢ်ဒၣ်ပှၤတဂၤလၢ အတဟ့ၣ်အမါတၢ်ခွဲးတၢ်ယာ်ဘၣ်ဒီး မၤဃံးဝဲဒၣ်အမါအါတလၢအဃိဧါန့ၣ်နီၤ နကွဲးလီၤဝဲဒၣ်လၢ comment အပူၤနီၤ. ဒီးဒီပုၢ်ဝဲၢ် နမ့ၢ်ဒိကနၣ်ဝဲဒၣ် story လၢ The Karen Post YouTube channel အဆိကတၢၢ်တဘျီဒီး ဝံသးစူၤ ဆီၣ်ထွဲယၤခီဖျိ subscribe လၢ The Karen Post YouTube channel, နမ့ၢ်ဒိကနၣ်လၢ Facebook page ဒီး follow ဝဲဒၣ် Facebook page န့ၣ်တက့ၢ်. ဒီးလၢတၢ်မၤသးဖဲအံၤန့ၣ်နီၤ ဘၣ်ဃးဝဲဒၣ်လၢပှၤတဂၤလၢအမံၤမ့ၢ်ဒၣ် Jonathan Nace န့ၣ်လီၤ. Jonathan တဝဲန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢ Catholic ဟံၣ်ဖိဃီဖိ, အဒီပုၢ်ဝဲၢ်အိၣ်ဝဲဒၣ်ဃိးဂၤညါ, ဒီးအမိၢ်အပၢ်သ့ၣ်န့ၣ် လၢအခီၣ်ထံးန့ၣ်မ့ၢ်ဒၣ်ပှၤမၤလၢဂီၤအီၤလၢဟါ မုၢ်ဆ့ၣ်မုၢ်ဂီၤလီၤမ့ၢ်နီၤ, ပှၤပတီၢ်မုၢ်လီၤ. အဃိသတးန့ၣ် Jonathan တဝဲန့ၣ် ဘၣ်အိၣ်ဝဲဒၣ်ကတံာ်ကတွံဒီးအဒီပုၢ်ဝဲၢ်သ့ၣ်တဖၣ်, ဒီးဘၣ်အိၣ်ဝဲဒၣ်လၢ တၢ်တကူတလၢအပူၤဒ်န့ၣ်လီၤ. ဒီးအဝဲလဲၤထီၣ်ကၠိန့ၣ်နီၤ အသမူသကိးတအိၣ်ဘၣ်နၤ အဝဲန့ၣ် ဘၣ်မနုၤဃိလဲၣ်နီၤ, အဝဲရ့သမူသကိးတသ့ကဲဆိဘၣ်. တကးဒံးဘၣ်န့ၣ် အဝဲအိၣ်ဝဲဒၣ်ဒီး asthma တၢ်ဆါမ့ၢ်နီၤ, အဃိသတးန့ၣ် ကဲဝဲဒၣ်ဒ်သိးတၢ်သးပံတကလုာ်န့ၣ်ဧါ, ဒီးအဝဲလိာ်ခိၣ်လိာ်ကွဲ ဒ်သိးပှၤဖိသၣ်ပိာ်ခွါဂၤတသ့ဘၣ်အဃိန့ၣ် အသမူသကိးတအိၣ်အါစ့ၢ်ကီးဘၣ်. ဒီးလၢအဝဲထီၣ်ကၠိန့ၣ်နီၤ အဝဲန့ၣ် ဘၣ်တၢ်သ့ၣ်ညါအီၤလၢအကဲဒၣ်ဒ်သိးပှၤတဂၤလၢအအိၣ်ကစုကစုကၢ်န့ၣ်လီၤ. မ့ၢ်ဘၣ်ဃးလၢလံာ်တပၤဒီးအဖျဲးကဒီးဝဲ နာ်က့ တုၤမ့ၢ်လၢအထီၣ်ဝဲဒၣ်လၢ middle school ထဲန့ၣ်န့ၣ် အပၢ်တဝဲန့ၣ် ဒိးန့ၢ်ဘၣ်ဝဲဒၣ်တၢ်ဖံးတၢ်မၤလၢအဂ့ၤဒီးအကျိၣ်စ့တၢ်ဟဲနုာ်အါထီၣ်ဝဲဒၣ်. ဖဲန့ၣ်တဝဲအပၢ်တဝဲန့ၣ် ပှ့ၤဝဲဒၣ်ဟံၣ်ဖးဒိၣ်တဖျၢၣ်တဝဲ, ဒီးအဝဲသ့ၣ်ဟံၣ်ဖိဃီဖိသ့ၣ်တဝဲန့ၣ်နီၤ က့ၤသုးအိၣ်ဝဲဒၣ်လၢဟံၣ်ဒိၣ်ထီၣ်ဝဲဒၣ်ဒ်အံၤ, ဒီးအတၢ်အိၣ်မူတဝဲန့ၣ်နီၤ ဆီတလဲထီၣ်သးစဲး, အိၣ်ဘၣ်အီဘၣ်ဝဲဒၣ်ဂ့ၤထီၣ်စဲး, ဒီး Jonathan တဝဲန့ၣ် လဲၤထီၣ်ဘၣ်ဝဲဒၣ်ကၠိလၢအမ့ၢ်ဝဲဒၣ် private school ဒ်န့ၣ်ဒၣ်ဝဲန့ၣ်လီၤ. တုၤမ့ၢ်လၢအဝဲထီၣ်ဝဲဒၣ် high school န့ၣ် အဝဲပာ်တီဝဲဒၣ်ပိာ်မုၣ်ဖိတဂၤခံဂၤ, နာ်က့သ့ၣ်န့ၣ် အဝဲကဘၣ်စံးကတိၤတၢ်ဒီးပိာ်မုၣ်ဒ်လဲၣ်န့ၣ် စံးကတိၤတၢ်တသ့ဘၣ်အဃိန့ၣ် တယံာ်ဘၣ်န့ၣ် ဒ်သိးအပာ်တီဝဲဒၣ်န့ၣ် တဂၢၢ်တကျၢၤဘၣ်, တကးဒံးဘၣ်န့ၣ် မ့ၢ်ဒၣ်ဒ်သိးလိၣ်ဘိထီၣ်သီကၢ်န့ၣ်လီၤအဃိန့ၣ် တမ့ၢ်စ့ၢ်ကီးလၢတၢ်ရ့ဒိၣ်ထဲန့ၣ်ဘၣ်. လၢတၢ်ဒ်န့ၣ်အဖီခိၣ်တဝဲန့ၣ်နီၤ Jonathan မ့ၢ်ဝဲဒၣ်ပှၤတဂၤလၢ အဝဲ focus ဝဲဒၣ်လၢတၢ်ဖံးလိမၤဒိလီၤ, အဝဲမၤလိတၢ်ဆူၣ် အဝဲဖျဲးဒိၣ်မးလၢတၢ်ဒွးသ့ၣ် science ဒံး, ဒီးတုၤမ့ၢ်လၢအလဲၤထီၣ်ဝဲဒၣ်လၢဖၠၣ်စိမိကၠိန့ၣ်နီၤ အဝဲထီၣ်ဝဲဒၣ်ကၠိလၢဘၣ်ဃးဝဲဒၣ်လၢတၢ်ဃိထံၣ်သ့ၣ်ညါဝဲဒၣ် ကသံၣ်ကသီအဂ့ၢ်အကျိၤသ့ၣ်တဖၣ်ဒၣ်ဝဲ, ဒီးဖဲန့ၣ်တဝဲန့ၣ် အဝဲတိကိးဝဲဒၣ် မုၣ်ကနီၤတဂၤ လၢအထီၣ်ဝဲဒၣ် college ကၠိအဆၢကတီၢ်န့ၣ် လၢအမံၤမ့ၢ်ဒၣ် Monica ဒၣ်ဝဲန့ၣ်လီၤ. ဒီးအဝဲသ့ၣ်ပာ်တီလိာ်သး ခံနံၣ်သၢနံၣ်ဝံၤလီၢ်ခံအဖျိထီၣ်ကၠိဒီးအဝဲသ့ၣ်ဖျီဝဲဒၣ်သးနီၤ. ဒီးအဝဲသ့ၣ်ဖျီသးဒီးအိၣ်သကိးဝဲဒၣ်တဘျုးနံၣ် ဘၣ်ဆၣ်ဒီးအဖိတအိၣ်နီတဂၤဘၣ်. ဘၣ်ဆၣ်ဒီး တုၤမ့ၢ်လၢ Jonathan တဝဲဖျိထီၣ်ကၠိန့ၣ်နီၤ အဝဲဘၣ်တၢ်ပာ်လံာ်ပာ်ကဲဝဲဒၣ်အီၤလၢဘၣ်ဃးလၢပှၤ science သ့ၣ်တဖၣ်လၢ ဃိထံၣ်သ့ၣ်ညါကသံၣ်ကသီအဂ့ၢ်အကျိၤသ့ၣ်တဖၣ်, ဒီးအဝဲအိၣ်ဒီးအမံၤတဖျၢၣ်တဝဲဘၣ်ဃးဝဲဒၣ်လၢ တၢ်ဃိထံၣ်သ့ၣ်ညါဝဲဒၣ်ကသံၣ်ကသီအသီသ့ၣ်တဖၣ်, လီၤဆီဒၣ်တၢ်လၢ အဝဲဃိထံၣ်သ့ၣ်ညါဝဲဒၣ်နီၤ တၢ်ကယါဘျါဝဲဒၣ် asthma တၢ်ဆါဝဲအံၤဒ်လဲၣ်အဂ့ၢ်တဝဲ, ဒီးဘၣ်တၢ်သ့ၣ်ညါဝဲဒၣ်အီၤန့ၣ်လီၤ. ဒီးအဝဲမ့ၢ်ပှၤတဂၤလၢအကျိၣ်စ့တၢ်ဟဲနုာ်ဂ့ၤစ့ၢ်ကီး, ဘၣ်ဆၣ်ဒီးနီၤ အဝဲဒၣ်အမါတဝဲန့ၣ် တၢ်အိၣ်သးတဝဲန့ၣ်တဘၣ်ဂီၤဘၣ်. ခီဖျိလၢအမါန့ၣ်မ့ၢ်ဝဲဒၣ် ပှၤယူဒၤဖိတၢ်ဘါနီၤ, ပှၤဘါဝဲဒၣ်ယူဒၤဖိတၢ်ဘါ, ဒီးမ့မ့ၢ်အဝဲတခီန့ၣ် ကဲဝဲဒၣ် Catholic အဃိသတးန့ၣ်နီၤ, ဘၣ်ဃးဝဲဒၣ်လၢဟံၣ်ဖိဃီဖိ တၢ်မၤဝဲဒၣ်ခရံာ်အိၣ်ဖျဲၣ် တၢ်မၤဝဲဒၣ်မုၢ်နံၤဒိၣ်သ့ၣ်န့ၣ် တဒ်သိးဘၣ်ဒ်န့ၣ်အဖီခိၣ်န့ၣ်နီၤ, အဝဲသ့ၣ်ခံဂၤဒၣ်ဝဲနီၤ အိၣ်သကိးဝဲဒၣ်ကထီၣ်ဘးဝဲဒၣ်လၢ 7 နံၣ်သ့ၣ်ညါ, ဒီးတၢ်ထံၣ်တလီၤပလိာ်ဘၣ်ဒ်န့ၣ်အဖီခိၣ်န့ၣ်နီၤ, အဝဲသ့ၣ်ခံဂၤတၢ်ဘၣ်သးအဖီခိၣ်န့ၣ် အဝဲသ့ၣ်လီၤဖးဝဲဒၣ်. ဖဲလၢအလီၤဖးဝံၤတဝဲန့ၣ်နီၤ Jonathan တဝဲန့ၣ် အဝဲသးလီဝဲဒၣ်အမါနီၤ, ဘၣ်ဆၣ်ဒီးအဝဲပာ်တီတၢ် ဒ်သိးကဃုဝဲဒၣ်ပိာ်မုၣ်န့ၣ် ဃုတသ့ဘၣ်နီၤ. ဒ်သိးနသ့ၣ်ညါလီၤနီၤ, လၢအဖိသၣ်လံၤန့ၣ် အဝဲမ့ၢ်ဝဲဒၣ်ပှၤတဂၤလၢ ပကတဲဒ်လဲၣ် အ social တပၤန့ၣ် တဂ့ၤဂ့ၤဆိဘၣ်, အဝဲကရ့ဒီးပှၤန့ၣ် ရ့ဒၣ်တသ့ဘၣ်. ဘၣ်ဆၣ်တနံၤဖဲအလဲၤအီတၢ်လၢတၢ်အီၣ်ကျါန့ၣ် ထံၣ်ဝဲဒၣ် Philippine မုၣ်တဂၤ ဒီးအဝဲကွၢ်ဝဲဒၣ်ဂ့ၤ, ဘၣ်ဆၣ်ဒီး Philippine မုၣ်တဂၤတဲဝဲဒၣ်လၢနီၤ သးတၢ်အဲၣ်တီအိၣ်ဝဲဒၣ်လံ. ဘၣ်ဆၣ်ဒီးအပျးန့ၢ်ဝဲဒၣ် Jonathan လၢ လံာ်တၢ်ကစီၣ်တဝဲ, လံာ်တၢ်ကစီၣ်တခါအံၤန့ၣ်နီၤ အကဲဝဲဒၣ် Manila Times မ့ၢ်နီၤ, လံာ်တၢ်ကစီၣ်လၢအကဲဒၣ် Philippine လံာ်တၢ်ကစီၣ်တဝဲ, ဒီးဖဲန့ၣ်တဝဲန့ၣ် အိၣ်ဝဲဒၣ်ဒီး ပိာ်မုၣ်ဖိတဂၤ လၢအသးလီဝဲဒၣ်အသကိးနီၤ လၢကကွဲးဝဲဒၣ် pamphlet မ့ၢ်နီၤ, pamphlet မ့ၢ်နီၤ ဒ်သိးပှၤကွဲးအိၣ်သကိးလိာ်သးကါန့ၣ်တဝဲနီၤ. ဒီး Philippine မုၣ်တဂၤအံၤန့ၣ် အမံၤမ့ၢ်ဒၣ် Michelle, ဒီးအသးနံၣ်အိၣ်ဝဲဒၣ် 19 နံၣ်ထဲန့ၣ်ဒၣ်ဝဲနီၤ. ဒီး Michelle အဂ့ၢ်အကျိၤတစဲးဖိနီၤ ဒီပုၢ်ဝဲၢ်, Michelle တဝဲန့ၣ် အဝဲမ့ၢ်ဒၣ် Philippine သးစၢ်မုၣ်တဂၤလၢဒိၣ်ထီၣ်ဝဲဒၣ်လၢသဝီဆံးဆံးဖိတဖျၢၣ်တဝဲ, ဒီးအဟံၣ်ဖိဃီဖိတဝဲန့ၣ် ဖှီၣ်ဝဲဒၣ်ဒိၣ်နီၢ်မးလီၤ. ဘၣ်ဆၣ်ဒီးအဝဲအမိၢ်ပၢ်သ့ၣ်တဖၣ်နီၤ ဒီးဒီပုၢ်ဝဲၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီးတၢ်အဲၣ်တၢ်ကွံလီၤ. အမ့ၢ်ဖှီၣ်ဘၣ်ဆၣ်ဒီး တၢ်အဲၣ်တဝဲန့ၣ်တဖှီၣ်ဝဲဒၣ်ဘၣ်. Michelle မ့ၢ်ဝဲဒၣ်သးစၢ်မုၣ်တဂၤလၢအကျဲးစၢးလံာ်ဆူၣ်ဒိၣ်မးဒီးအဖျဲး, ဒီးအဝဲဒိးန့ၢ်ဘၣ်ဝဲဒၣ် scholarship လၢကလဲၤမၤလိဝဲဒၣ်တၢ် လၢဖၠၣ်စိမိကၠိ လၢ Philippine အဝ့ၢ်ခိၣ် Manila တဝဲ, ဒီးအဝဲလဲၤထီၣ်ဝဲဒၣ်တ semester, ဘၣ်ဆၣ်ဒီးတၢ်လၢာ်ဘူၣ်လၢာ်စ့အဂၤအိၣ်ဝဲဒၣ် ဒီးအပၢ်တဝဲ မၤစၢၤဝဲဒၣ်တန့ၢ်ဘၣ်အဃိန့ၣ်နီၤ အဝဲဘၣ်ဟးထီၣ်ဝဲဒၣ်ကၠိန့ၣ်လီၤ. ဒီးအဝဲဟးထီၣ်ဝဲဒၣ်ကၠိဝဲန့ၣ်ဝံၤဒီးအဝဲ တတ့ၢ်စးလီၤအဂံၢ်ဘါဘၣ်. အဝဲပာ်လီၤဝဲဒၣ်သးလၢအကဖံးကမၤဝဲဒၣ်တၢ်, ဒီးကစူးပာ်ဝဲဒၣ်စ့ ဒီးကက့ၤထီၣ်ကဒါက့ၤဝဲဒၣ်ကၠိတဝဲ, ဒီးအဝဲလဲၤမၤဝဲဒၣ်တၢ်လၢတၢ်အီၣ်ကျါ လၢဝ့ၢ်ပူၤတဝဲဖဲန့ၣ်လၢအလဲၤအိၣ်ဝဲဒၣ်ဒီးအမုၢ်ဂၤတဝဲ, ဒီးဖဲန့ၣ်န့ၣ်အိၣ်ဝဲဒၣ်ဒီးအမဲရကၤသုးဖိသ့ၣ်တဖၣ်, ဒီး Michelle တဝဲန့ၣ် အဝဲ တၢ်ရ့လိာ်စးထီၣ်အိၣ်ဝဲဒၣ်ဒီးအမဲရကၤသုးဖိသ့ၣ်တဖၣ်ဒီး အဝဲနၢ်ပၢၢ်ဝဲဒၣ်လၢနီၤ အဝဲတဲဝဲဒၣ်ကလၤဝါကဘၣ်ဘၣ်နီၤ လၢအဝဲကရ့လိာ်ဝဲဒၣ်ဒီးပှၤသ့ၣ်တဖၣ်အဂီၢ်, ဖဲန့ၣ်တဝဲန့ၣ် အဝဲအဲၣ်ဒိးမၤလိဝဲဒၣ်ကလၤဝါကျိာ်တဝဲ ဒီးအဝဲကွဲးလီၤဝဲဒၣ်လၢ Manila Times သဒ့စးပူၤ လၢပှၤလၢအအဲၣ်ဒိးကဲဝဲဒၣ် pen friend မ့ၢ်နီၤ, ဒ်သိးကကွဲးအိၣ်သကိးလိာ်သးလၢလံာ်ကၠါန့ၣ်လၢကလၤဝါကျိာ်တဝဲနီၤ, လၢအဝဲတဝဲအကလၤဝါကဂ့ၤထီၣ်အဂီၢ်တဝဲ, ဒီးတၢ်ဝဲန့ၣ် Jonathan ထံၣ်ဝဲဒၣ်, ဒီးအထံၣ်ဝဲဒၣ် Michelle အဂီၢ်န့ၣ် အကွၢ်ဝဲဂ့ၤနီၤ, အစံးဝဲဒၣ်, ဒီးသ့ၣ်ညါဝဲဒၣ်လၢ Michelle အသးစၢ်န့ၣ်အီၤဖးဒိၣ်ညါ, ဘၣ်ဆၣ်ဒီးအဝဲစးထီၣ်ကွဲးဝဲဒၣ်လံာ်ဒီး Michelle န့ၣ်လီၤ. ဒီးပှၤခံဂၤဝဲအံၤန့ၣ်နီၤ အဝဲကွဲးသကိးလိာ်ဝဲဒၣ်သးလံာ်နီၤ, ဒီး Jonathan တဝဲန့ၣ် အဝဲတတဲပျးဝဲဒၣ် Michelle လၢအသးနံၣ်အနီၢ်ကီၢ်ဘၣ်. အဝဲတဲဝဲဒၣ်လၢအသးနံၣ်အိၣ်ဝဲဒၣ် 30 လီၤ. ဘၣ်ဆၣ်ဒီးအသးနံၣ်န့ၣ် အိၣ်ဝဲဒၣ်လၢအဝဲန့ၣ် 40 ဘျဲၣ်လံ. ဒီး Michelle တဝဲန့ၣ် တသ့ၣ်ညါဝဲဒၣ်လၢ Jonathan ဝဲအသးနံၣ်ပှၢ်န့ၢ်အီၤဘၣ်. ဘၣ်မနုၤဃိလဲၣ်နီၤ Jonathan တဝဲန့ၣ် ကွဲးအိၣ်သကိးဝဲဒၣ် Michelle န့ၣ် ဆှၢန့ၢ်ဝဲဒၣ်အတၢ်ဂီၤက့, နာ်က့သ့ၣ်ဆှၢန့ၢ်ဝဲဒၣ်အတၢ်ဂီၤလၢအညါစၢ်ဒံးတစဲးအခါမ့ၢ်နီၤ. အဃိန့ၣ် Michelle န့ၣ် အကွၢ်ဝဲဒၣ်ဂ့ၤနီၤ စံးဝဲဒၣ်နီၤ. ဒီးခံဂၤန့ၣ် အဝဲသ့ၣ်ကွဲးလိာ်သကိးသးလံာ်ယံာ်ယံာ်အီၤဒ်န့ၣ်နီၤ, စးထီၣ်ပာ်အဲၣ်တီလိာ်သးနီၤ. Michelle တဝဲန့ၣ် အဝဲတတဲပျးဝဲဒၣ် အမိၢ်ပၢ်ဘၣ်ခီၣ်ထံးခါန့ၣ်, ဒ်န့ၣ်အသိး Jonathan စ့ၢ်ကီးန့ၣ် တတဲပျးဝဲဒၣ် အမိၢ်ပၢ်ဘူးတံၢ်ဆွေမျိုးတဖၣ်လၢအကွဲးအိၣ်သကိးဝဲဒၣ်လံာ်ဒီး Philippine မုၣ်ဖိတဂၤအံၤဘၣ်နီၤ. ဘၣ်ဆၣ်ဒီးအဝဲသ့ၣ်ကွဲးသကိးသးလံာ်ကအိၣ်ဝဲဒၣ်ဒီနံၣ်ဒီးတနံၤတဝဲန့ၣ် Jonathan တဲဝဲဒၣ် Michelle လၢအကလဲၤအိၣ်ကိးဝဲဒၣ်လၢ Philippine န့ၣ်လီၤ. ဒီး Jonathan တဝဲန့ၣ်နီၤ အဝဲလဲၤဝဲဒၣ်လၢ Philippine နီၤ. ဒီးတုၤလၢလဲၤတုၤဝဲဒၣ်လၢ Michelle အိၣ်တၢ်လီၢ်န့ၣ်နီၤ, ထံၣ်ဘၣ်ဝဲဒၣ်လၢ Michelle အဟံၣ်ဖိဃီဖိတဝဲန့ၣ် ဖှီၣ်ဝဲဒၣ်ဒိၣ်နီၢ်မး. ဒီး Michelle တခီန့ၣ် အထံၣ်ဝဲဒၣ် Jonathan န့ၣ် အကမၢကမၣ်ဘၣ်သး, ဘၣ်မနုၤဃိလဲၣ်နီၤ ကွၢ်ဝဲဒၣ်န့ၣ် အတၢ်သးပှၢ်ဖးဒိၣ်ညါ, ဘၣ်မနုၤဃိလဲၣ်လၢအဂီၤလၢ Jonathan ဆှၢဝဲဒၣ်န့ၣ် အသးတပှၢ်ထဲန့ၣ်ဘၣ်မ့ၢ်နီၤ. အဃိသတးန့ၣ် အဝဲကမၢကမၣ် ဘၣ်ဆၣ်ဒီးအဝဲအဲၣ်ဒိးဟဲလၢအမဲရကၤက့ ဒ်န့ၣ်အသိးန့ၣ်နီၤ, ဆိကမိၣ်ဝဲဒၣ်ဒီးကလၤဝါဒီးအစ့အိၣ်နီၤ ကမၤစၢၤဟံၣ်ဖိဃီဖိစ့ၢ်ကီးလီၤ. အဃိသတးန့ၣ် အဝဲတူၢ်လိာ်ဝဲဒၣ် Jonathan, ဒီးအဝဲသ့ၣ်ခံဂၤန့ၣ် ထံၣ်လိာ်သး ကအိၣ်ဒၣ်လၢတနွံမ့ၢ်နီၤ လၢနီၢ်ကစၢ်မ့ၢ်နီၤ, လၢအပူၤကွံာ်န့ၣ် ကွဲးလိာ်သးလံာ်ဒ်အိၣ်ဒီနံၣ်, ဒီးထံၣ်လိာ်သးအိၣ်တနွံလီၤန့ၣ်နီၤ, အဝဲသ့ၣ်လဲၤဖျီဝဲဒၣ်သးနီၤ လၢ Philippine အပဒိၣ်တဝဲန့ၣ်လီၤနီၤ. ဒီးအဝဲသ့ၣ်ဖျီသးဝံၤအီၤဒ်န့ၣ် Jonathan တဝဲန့ၣ် ကဘၣ်ဟဲက့ၤဝဲဒၣ်လၢအမဲရကၤတဝဲနီၤ လၢကမၤန့ၢ်ဝဲဒၣ်အမါ visa သ့ၣ်လၢကဟဲဝဲဒၣ်. ဖဲန့ၣ်န့ၣ် Jonathan န့ၣ် အဝဲဘၣ်ယိၣ်ဝဲဒၣ်လၢဟံၣ်ဖိဃီဖိသ့ၣ်ကတဲဝဲဒၣ်အီၤလၢဒ်သိး အလဲၤဃုမါလၢအဖိသၣ်ကန့ၣ်နီၤ လၢပှၤကိးလၢ mail order bride မ့ၢ်နီၤ, ဒ်သိး ဃုန့ၢ်တလးမူးပိာ်မုၣ်လၢထံဂုၤကီၢ်ဂၤလၢပှ့ၤန့ၢ်ဝဲကန့ၣ် အပိာ်စၢ်ဘၣ်အဝဲ ဘၣ်ယိၣ်ဝဲဒၣ်လၢပှၤကဆိကမိၣ်ဒ်န့ၣ်. အဃိန့ၣ် အဝဲတဲဒၣ် Michelle လၢ နမ့ၢ်ဟဲတုၤလၢအမဲရကၤ ဒီးဟံၣ်ဖိဃီဖိသ့ၣ်တဖၣ်မ့ၢ်သံကွၢ်နီၤ ဒီးတဲပျးအီၤလၢပတိကိးလိာ်သးလၢမယါမံၤ ဖဲလၢယလဲၤဟ့ၣ်ဝဲဒၣ် တၢ်မၤလိအဆၢကတီၢ်ဒၣ်ဝဲနီၤ အဝဲသ့ၣ်တဲလိာ်ဝဲဒၣ်သးဒ်န့ၣ်. ဒီး Jonathan ဟဲက့ၤဝဲဒၣ်လၢအမဲရကၤဒီးအသးခုဝဲဒၣ်သပှၢ်လီၤ. အန့ၢ်ဘၣ်ဝဲဒၣ်အမါလၢအသးနံၣ်အိၣ်ဝဲဒၣ်လၢ 20 ဒံးလီၤနီၤ. ဒီးကွၢ်ဝဲဒၣ်အမါဂ့ၤဒိၣ်နီၢ်မးဒီး အသးခုဝဲဒၣ်ဒိၣ်နီၢ်မးလီၤနီၤ. ဒီးအဝဲဟဲက့ၤဒီးကတဲာ်ကတီၤန့ၢ်ဝဲဒၣ်အမါ အ visa သ့ၣ်နီၤ ဒီးက sponsor ထီၣ်ဝဲဒၣ်အမါဒၣ်ဝဲ. ဒီးတၢ်ဝဲန့ၣ်တံာ်တာ်ဝဲဒၣ်တနံၣ်နီၤ ဒီးတုၤလီၤဝဲဒၣ်လၢ 1991 ဖဲန့ၣ်ဒၣ်ဝဲန့ၣ် Michelle ဒၣ်ဝဲန့ၣ် ဟဲဘၣ်ဝဲဒၣ်လၢအမဲရကၤန့ၣ်လီၤ. ဒီးဖဲလၢဟဲတုၤတဘျီဃီန့ၣ် Jonathan ဒၣ်ဝဲလဲၤပိာ်ကၠိဝဲဒၣ်အီၤ, ဒီးအဝဲသ့ၣ်ခံဂၤဟးလိာ်ကွဲဝဲဒၣ်လၢ Florida ဒီတလါညါ အဝဲသ့ၣ်ဟးကွၢ်ကီဝဲဒၣ် တၢ်လီၢ်လၢအဂ့ၤသ့ၣ်တဖၣ် လဲၤဟးဝဲဒၣ်လၢပီၣ်လဲၣ်နံၤ ဟးကသုးဝဲဒၣ် ဒီး Michelle ဒၣ်ဝဲန့ၣ်နီၤ အသးခုဝဲဒၣ်သပှၢ်လီၤနီၤ. ဘၣ်မနုၤဃိလဲၣ် Jonathan ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်တၢ်အဲၣ်လၢအဖီခိၣ်နီၤ. ဒီးတကးဒံးဘၣ်န့ၣ်နီၤ Jonathan ဒၣ်ဝဲန့ၣ် ဆှၢလီၤစ့လၢအမိၢ်အပၢ်အိၣ်ဒၣ်ဝဲ အမိၢ်အပၢ်တ့ထီၣ်ဝဲဒၣ်ဟံၣ်ဃီလၢအသီ အပုၢ်ဝဲၢ်သ့ၣ်တဖၣ်န့ၣ် ထီၣ်ဘးကၠိနီၤ. အဃိသတးန့ၣ် လၢ Michelle အဂီၢ်န့ၣ် ကလီၤဝါသးပှၢ်နာ်က့သ့ၣ် တၢ်ဂ့ၢ်ကီတအိၣ်ဘၣ်နီၤ. အဝဲ န့ၢ်ဘၣ်ဝဲဒၣ်တၢ်အဲၣ်တၢ်ကွံလၢလၢပှဲၤပှဲၤ, ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်နီၤ ဘၣ်ဘျုးဝဲဒၣ်အဃိန့ၣ် Michelle န့ၣ် အသးခုဝဲဒၣ်လီၤနီၤ. ဒီးအဝဲသ့ၣ်ဟးလိာ်ကွဲဒၣ်လၢ Florida တလါဝံၤအလီၢ်ခံဒီး Jonathan ဒၣ်ဝဲက့ၤကိးဝဲဒၣ် Michelle လၢ North Carolina လၢအဟံၣ်ဖိဃီဖိအိၣ်တၢ်လီၢ်ဒၣ်ဝဲ. ဖဲန့ၣ်န့ၣ် အဝဲတဲပျးဝဲဒၣ်ဟံၣ်ဖိဃီဖိကိးဒံနီၢ်ဂၤဒဲးလၢ အဝဲတိကိးလိာ်ဝဲဒၣ်သးဒီး Michelle လၢ Miami ဖဲလၢအလဲၤဟ့ၣ်ဝဲဒၣ် တၢ်မၤလိဘၣ်ဃးဝဲဒၣ်လၢတၢ်ဃုထံၣ်သ့ၣ်ညါ ကသံၣ်ကသီအဂ့ၢ်အကျိၤဒၣ်ဝဲ. ဒီးအဟံၣ်ဖိဃီဖိသ့ၣ်တဖၣ်ဒ်တပီနၢ်ကဲၤဆိဘၣ်, ဘၣ်ဆၣ်ဒီးကွၢ်ဝဲဒၣ်လၢ Jonathan အသးခုဝဲဒၣ်အဃိသတးန့ၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်ဂ့ၤလီၤနီၤ. အဃိသတးန့ၣ် အဟံၣ်ဖိဃီဖိသ့ၣ်တဖၣ်တတဲနီတမံၤဘၣ်. ဒီး Jonathan ဒီး Michelle ဒၣ်ဝဲန့ၣ်နီၤ အဝဲပှ့ၤအိၣ်ဝဲဒၣ်ဟံၣ်တဖျၢၣ်လၢ North Carolina ဖဲန့ၣ်ဒၣ်ဝဲနီၤ. ဒီးအဝဲသ့ၣ်ထီၣ်ပှီၢ်ဝဲဒၣ်တနံၤဝံၤဒီး အဖိခွါအဒိၣ်နီၤ Alex အိၣ်ဖျဲၣ်ထီၣ်ဝဲဒၣ်. ဒီး Jonathan ဒၣ်ဝဲန့ၣ်နီၤ အတၢ်ဖံးတၢ်မၤဒၣ်ဝဲန့ၣ် လဲၤထီၣ်လဲၤထီသပှၢ်လီၤနီၤ. အဝဲဒၣ်ဝဲန့ၣ်နီၤ ဘၣ်တၢ်ပာ်ဒိၣ်ပာ်ကဲဝဲဒၣ်အီၤ ဘၣ်ဃးဝဲဒၣ်လၢ pharmaceutical နီၤ စံးတၢ်န့ၣ်လၢတၢ်ထုးထီၣ်ဝဲဒၣ် ကသံၣ်ကသီတပၤမ့ၢ်နီၤ. ဘၣ်မနုၤဃိလဲၣ် အဝဲတဲဝဲဒၣ်လၢ အဃုထံၣ်သ့ၣ်ညါဒီးထံၣ်န့ၢ်ဝဲဒၣ်ကျဲ လၢတၢ်ကသူဝဲဒၣ်နီၤ genetic မ့ၢ်နီၤ ဒ်သိးမိၢ်ပှၢ်သွံၣ်ထံ genetic တၢ်ဘှီဘၣ်လၢတၢ်ကယါဘျါဝဲဒၣ် တၢ်သးဘံၣ်တၢ်ဆါအဂီၢ်ဒၣ်ဝဲနီၤ. ဘၣ်တၢ်ဝဲန့ၣ်န့ၣ်နီၤ မ့ၢ်ဝဲဒၣ်တၢ်ကါဒိၣ်ဒိၣ်နီၢ်မးလၢ ပှၤစဲအ့ဖိအကျါအဃိသတးန့ၣ်နီၤ company ဖးဒိၣ်လၢအထုးထီၣ်ဝဲဒၣ်ကသံၣ်ဒၣ်ဝဲ ဟ့ၣ်လီၤဝဲဒၣ်နီၤ Jonathan ဒၣ်ဝဲန့ၣ်နီၤ မၤန့ၢ်ဝဲဒၣ်အဝဲန့ၣ် contract နီၤ လၢကထုးထီၣ်ဝဲဒၣ်ကသံၣ်ဝဲအံၤန့ၣ်နီၤ ယဲၢ်ကကွဲၢ်နီၤ 5 million. Jonathan ဒၣ်ဝဲန့ၣ် ဒုးအိၣ်ထီၣ်ဝဲဒၣ် အ company လၢအကိးဝဲဒၣ်လၢ အဝဲန့ၣ် Epigenesis Pharmaceutical Company ဒၣ်ဝဲနီၤ. ဒီးဖဲန့ၣ်ဒၣ်ဝဲန့ၣ်နီၤ အဝဲအကျိၣ်စ့ဟဲနုာ်ဒီဒူၣ် န့ၢ်ဘၣ်ဝဲဒၣ်နီၤ contract လၢအဝဲန့ၣ် company သ့ၣ်တဖၣ်န့ၣ်နီၤ 65 ကကွဲၢ်ညါနီၤ. ဖဲန့ၣ်ဒၣ်ဝဲန့ၣ်နီၤ Jonathan ဒၣ်ဝဲန့ၣ် လၢတၢ်သူၣ်ခုသးခုဖးဒိၣ်လီၤနီၤ. အဝဲအကျိၣ်စ့ဟဲနုာ်နီၤ လၢအမါမဲာ်ညါဒ်န့ၣ်နီၤ အဝဲမ့ၢ်ဝဲဒၣ်ပှၤကဲဒိၣ်တဂၤလီၤနီၤ. ဒီး Michelle ဒၣ်ဝဲန့ၣ်နီၤ အဝဲ တၢ်လၢတၢ်ပှဲၤဒီးခဲလၢာ်ခဲဆ့နီၤ အဝၤပှ့ၤန့ၢ်အီၤကါသီနီၤ သူဘၣ်ဝဲဒၣ်တၢ်ဖိတၢ်လံၤသ့ၣ်န့ၣ် ဒ်သိးလၢအပှ့ၤဒိၣ်လၢအပတီၢ်ထီအမံၤအိၣ်နီၤ ဒ်သိးထၢၣ်သ့ၣ်န့ၣ်နီၤ အဝဲဝံဘၣ်လၢ Chanel ထၢၣ်သ့ၣ်နီၤ ခီၣ်ဖံးသ့ၣ်န့ၣ်နီၤ ဒိးဘၣ်လၢ Prada နီၤ Louis Vuitton ထၢၣ်သ့ၣ်ဧါနီၤ တၢ်ဖိတၢ်လံၤလၢအပှ့ၤဒိၣ်လီၤနီၤ. ဒီးအဝဲခံန့ၣ် အဖိအိၣ်ဖျဲၣ်ထီၣ်ကဒီးအပိာ်ခွါတဂၤနီၤ မ့ၢ်ဝံၤန့ၣ် အဖိအိၣ်ဖျဲၣ်ထီၣ်ကဒီးဝဲဒၣ်နီၤ အပိာ်မုၣ်တဂၤနီၤ ခဲလၢာ်န့ၣ် အဖိအိၣ်ဝဲဒၣ်သၢဂၤဒၣ်ဝဲနီၤ. ဒီးတနံၤဒၣ်ဝဲန့ၣ် Jonathan ဒၣ်ဝဲန့ၣ် အဝဲကဘၣ်ပျီဝဲဒၣ်လၢ New Jersey ဒၣ်ဝဲနီၤ ခီဖျိလၢအဝဲ company ဝဲအံၤဒိၣ်ထီၣ်ဒီး ကဘၣ်သုးလီၤသုးကျဲဝဲဒၣ်ဒ်န့ၣ်နီၤ. ဒီး Michelle ဒၣ်ဝဲန့ၣ် တအဲၣ်ဒိးပျီဝဲဒၣ်ဘၣ် ဘၣ်မနုၤဃိလဲၣ် အဝဲဟဲအိၣ်ညီနုၢ်ဝဲဒၣ်လၢ North Carolina ဖဲန့ၣ်န့ၣ် အသမူသကိးအိၣ်လံ ဘျီဒ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဟးဘၣ်က့ၤဘၣ်ဝဲဒၣ်နီၤ ညီလၢအဂီၢ်မ့ၢ်နီၤ. အဃိသတးန့ၣ် Jonathan ဟဲပျီကဒါက့ၤလၢ New Jersey န့ၣ်နီၤ Michelle အသးသမုာ်ဝဲဒၣ်အါဘၣ်. ဘၣ်ဆၣ်ဒီး Jonathan ဒၣ်ဝဲန့ၣ်နီၤ အဝဲအဲၣ်ဒိးမၤလၢပှဲၤဝဲဒၣ်အမါတၢ်လိၣ်ဘၣ်ခဲလၢာ်ခဲဆ့လီၤနီၤ. ဒီးအဝဲသ့ၣ်ခံဂၤထီၣ်ပှၢ်ဝဲဒၣ်န့ၣ်နီၤ လၢခီၣ်ထံးန့ၣ် တၢ်အဲၣ်တၢ်ကွံအိၣ်အါမးလီၤ. Jonathan ဒၣ်ဝဲန့ၣ်နီၤ အဝဲ ဘၣ်ယိၣ်ဝဲဒၣ်လၢအမါဝဲအံၤန့ၣ် ပှၤဂၤကွၢ်တၢ်ကဂ့ၤနီၤ. အဃိသတးန့ၣ်နီၤ အဝဲန့ၣ်နီၤ အိၣ်ဘူးဝဲဒၣ်ဒီးအမါနီၤ ဆဲးကျၢဝဲဒၣ်ထီဘိလီၤ. မ့ၢ်လဲၤလၢတၢ်မၤလီၢ်နာ်က့ လၢအတၢ်မၤလီၢ်အရူန့ၣ် ပာ်လီၤဝဲဒၣ်အမါဂီၤဖိဂီၤနီၤ. ဒီးအဝဲတဲဝဲဒၣ်နီၤ မၤရှဲအဃိလီၤနီၤ သးအိၣ်ဒီးဟံၣ်ဖိဃီဖိလၢအလီၤအဲၣ်လီၤကွံတ့ၢ်ဧါ. အဃိန့ၣ် အဝဲအဲၣ်ဝဲဒၣ်အမါသပှၢ်လီၤ. ဒ်န့ၣ်အသိး မၤရှဲစ့ၢ်ကီးန့ၣ်နီၤ တအဲၣ်ဒိးဝဲဒၣ်လၢပှၤပိာ်မုၣ်အဂၤမၤဘူအဝၤဘၣ်နီၤ ဘၣ်ယိၣ်ဝဲဒၣ်တၢ်စ့ၢ်ကီးလီၤနီၤ. အဃိသတးန့ၣ် အဝဲသ့ၣ်ခံဂၤန့ၣ်နီၤ ဘူလိာ်သးနီၤ လၢပှၤဂၤတၢ်ထံၣ်ဒ်န့ၣ်နီၤ မ့ၢ်ဝဲဒၣ်တၢ်အဲၣ်တၢ်ကွံလီၤနီၤ. ဘၣ်ဆၣ်ဒီးတုၤမ့ၢ်အလဲၤပျီဝဲဒၣ်လၢ New Jersey န့ၣ်နီၤ မၤရှဲတဝဲန့ၣ် တၢ်ကၢၣ်အသးနီၤ. ဒီးဒ်သိးတၢ်သုတကၢၣ်အသးတဂ့ၤအဂီၢ်န့ၣ် အဝၤတဝဲန့ၣ်နီၤ ပှ့ၤန့ၢ်ကဒီးဝဲဒၣ်ကါသီနီၤ တၢ်လၢအလိၣ်ဘၣ်ဝဲဒၣ်လၢဟံၣ်ပူၤဃီပူၤသ့ၣ်တဖၣ်နီၤ အဲၣ်ဒိး decorate ဝဲဒၣ်ဒ်လဲၣ်နီၤ တၢ်ဖိတၢ်လံၤသ့ၣ်န့ၣ်နီၤ ကွၢ်လၢအစ့ကဲန့ၣ် အဝၤမၢဝဲဒၣ် order ခဲလၢာ်နီၤ. တကးဒံးဘၣ်န့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီးကရၢၢ်ဖးလဲၢ်နီၤ အပှ့ၤဝဲဒၣ်ဟံၣ်တဖျၢၣ်န့ၣ် ဒၢးခါအိၣ်ဝဲဒၣ်အဖျၢၣ် 20 ညါနီၤ. ဒီးအကရၢၢ်ဖးလဲၢ်ဒီး Jonathan တဝဲန့ၣ်နီၤ တဲဝဲဒၣ်မၤရှဲမ့ၢ်နီၤ တၢ်လၢအအဲၣ်ဒိးမၤန့ၣ် မၤဝဲဒၣ်န့ၣ်ခဲလၢာ်လီၤ. ဒီးမၤရှဲတဝဲန့ၣ် အဝဲတဲဒၣ်လၢအဝဲအဲၣ်ဒိးသူၣ်လီၤဝဲဒၣ်သ့ၣ်သ့ၣ်တဖၣ်လၢကရၢၢ်မ့ၢ်နီၤ လၢအဃံအလၤသ့ၣ်တဖၣ်. ဒီး Jonathan တဲဝဲဒၣ် နဃုထၢကွၢ်လၢနစ့ကဲန့ၣ်နီၤ ဃုထၢဝဲဒၣ်သ့ၣ်သ့ၣ်တဖၣ်န့ၣ်နီၤ လၢကသူၣ်လီၤဝဲဒၣ်လၢအကရၢၢ်ပူၤန့ၣ်ယါ လီၤတဲာ်ဆံးအါလဲၣ်နသ့ၣ်ညါ 50000 ညါနီၤ 50000 ညါနီၤ. ဒီးအဝဲန့ၣ်မ့ၢ်လၢ 1994 95 ဖဲန့ၣ်နီၤ. ဒီးအဝဲသ့ၣ်ပျီအိၣ်ဝဲဒၣ်လၢဟံၣ်သီဝဲအံၤနီၤ. ဒီးဖဲန့ၣ်တဝဲန့ၣ် Jonathan တဝဲန့ၣ် ငါန့ၢ်ဝဲဒၣ်နီၤ ပှၤလၢကဟဲမၤဝဲဒၣ်အကရၢၢ်နီၤ landscaping မ့ၢ်နီၤ ဒ်သိးပှၤလၢဟဲသူၣ်လီၤန့ၢ်သ့ၣ် ဟဲသူၣ်လီၤန့ၢ်ဖီတၢ်ဒ်န့ၣ်သ့ၣ်တဖၣ်နီၤ. ဒီးအတၢ်ဖံးတၢ်မၤတဝဲန့ၣ် လဲၤထီၣ်လဲၤထီဝဲဒၣ်. ဒ်န့ၣ်အသိးတဝဲန့ၣ်နီၤ မၤရှဲစ့ၢ်ကီးန့ၣ်နီၤ အသးခုဝဲဒၣ်ဒိၣ်နီၢ်မးနီၤ လၢဟံၣ်ပူၤဃီပူၤတဝဲန့ၣ်နီၤ အဝၤမၤန့ၢ်ဝဲဒၣ်တၢ်န့ၣ်လၢပှဲၤဝဲဒၣ်လီၤနီၤ. ဒီးလီၤဂာ်လၢနီၤ တၢ်အဲၣ်ဝဲအံၤဒ်နီၤ ကမ့ၢ်ဝဲဒၣ်လၢအိၣ်မူဆိးပၢၢ်တုၤလၢကတၢၢ်လီၤ. ဘၣ်ဆၣ်ဒီးနီၤ တၢ်အိၣ်သးဝဲန့ၣ်ဆီတလဲဝဲဒၣ်နီၤ. ဘၣ်မနုၤဃိလဲၣ်နီၤ Jonathan တဝဲန့ၣ် အကသံၣ်ကသီလၢတဲဒၣ်လၢကထုးထီၣ်လၢ ဘၣ်ဃးလၢတၢ်ယါဘျါဝဲဒၣ် asthma ဝဲန့ၣ်နီၤ အတမၤတၢ်ဘၣ်နီၤ. စံးတၢ်န့ၣ် အကသံၣ်တခါန့ၣ်နီၤ တယါဘျါတၢ်ဒ်သိးအဝဲတဲဝဲဒၣ်အသိးဘၣ်နီၤ. ဖဲန့ၣ်တဝဲန့ၣ် company သ့ၣ်တဖၣ်နီၤ ထုးကဒါက့ၤဝဲဒၣ်အစ့နီၤ တဟ့ၣ်လၢာ်ဝဲဒၣ်အစ့လၢအဝဲကစဲးမၤဝဲဒၣ် research ဘၣ်နီၤ. ဒီးအဝဲစဲးထုးထီၣ်ဝဲဒၣ်ကသံၣ်တခါလၢအတဲဝဲဒၣ်လၢ ကသံၣ်တခါအံၤန့ၣ်နီၤ ဂ့ၤဝဲဒၣ်လၢ ထွံၣ်လၢအဘၣ်ဝဲဒၣ် cancer အဂီၢ်နီၤ. ဖဲန့ၣ်တဝဲန့ၣ်နီၤ တၢ်အမဲရကၤန့ၣ် ပှၤအဲၣ်ထွံၣ်မ့ၢ်နီၤ ပှၤထွံၣ်အိၣ်ဒီဒူၣ်ဒီး ပှၤသ့ၣ်တဖၣ်န့ၣ်ပှ့ၤဝဲဒၣ်ကသံၣ်တခါအံၤလီၤ. ဘၣ်ဆၣ်ဒီးအကသံၣ်တခါန့ၣ်နီၤ အဝဲကၠီၣ်ညၣ်လီၤဝဲဒၣ် တဲဒၣ်လၢအပဒိၣ် approve နီၤ အဂ့ၤဝဲဒၣ်လၢဆၣ်ဖိကီၢ်ဖိလၢ လီၤဆီဒၣ်တၢ်ထွံၣ်လၢအဘၣ်ဝဲဒၣ် cancer ဒ်ဒ်ဘၣ်နီၤ အဝဲတဲဝဲဒၣ်. ဘၣ်ဆၣ်ဒီးလၢခံတဝဲန့ၣ်နီၤ ပဒိၣ်သ့ၣ်ညါဝဲဒၣ်လၢနီၤ ကသံၣ်တခါန့ၣ်နီၤ မ့ၢ်ဝဲဒၣ် တၢ်လံၣ်တၢ်လီ စံးတၢ်န့ၣ် ပဒိၣ်တ approve ဝဲဒၣ်တၢ်နီတဘျီဘၣ်. အဃိန့ၣ် Jonathan တဝဲန့ၣ် တၢ်လိာ်ကွီၢ်ဝဲဒၣ်အီၤလၢပဒိၣ်တဝဲနီၤ ဒီးအ company တဝဲန့ၣ်နီၤ အတၢ်နီဟးထီၣ်ဝဲဒၣ်အတၢ်မၤနီၤ. ဒီး Jonathan တဝဲန့ၣ် အတၢ်မၤတအိၣ်လၢၤဘၣ်နီၤ ဒီးအဝဲဘၣ်အိၣ်ဝဲဒၣ်လၢဟံၣ်နီၤ. ဘၣ်ဆၣ်ဒီးလၢအဝဲအိၣ်ဝဲဒၣ်လၢဟံၣ်န့ၣ် အဝဲကွဲးဝဲဒၣ်လံာ်နီၤ ဖိသၣ်လံာ်ကန့ၣ်သ့ၣ်မ့ၢ်နီၤ ကကွဲးထုးထီၣ်ဝဲဒၣ်လံာ်. ဘၣ်ဆၣ်ဒီးအတၢ်ဝဲန့ၣ်န့ၣ်နီၤ တကဲထီၣ်လိၣ်ထီၣ်စ့ၢ်ကီးဘၣ်နီၤ. ဒီးတုၤမ့ၢ်လၢ Jonathan တဝဲအတၢ်ဖံးတၢ်မၤတအိၣ်လၢၤဘၣ် ဒီးအစးထီၣ်အိၣ်ဝဲဒၣ်လၢဟံၣ်န့ၣ်နီၤ Michelle တဝဲန့ၣ်နီၤ ကွၢ်ဝဲဒၣ်အဝၤတမုာ်အါလၢၤဘၣ်နီၤ. အဝၤစ့တအိၣ်ဘၣ် ဒ်သိးအစ့တအိၣ်ဒ်သိးလၢညါလၢၤဘၣ်မ့ၢ်နီၤ. ဒီးအဝၤအိၣ်ဟံၣ်ဒီနံၤဒီနံၤဒ်န့ၣ်န့ၣ်နီၤ Michelle တဝဲန့ၣ် တစဲးဝဲဒၣ်ဘၣ်နီၤ. တနံၤတဝဲန့ၣ်နီၤ Michelle တဝဲန့ၣ် မၤပျီဝဲဒၣ်အဝၤ ဒၢးခါတဝဲလၢအမၤတၢ်ဒ်သိး office တၢ်န့ၣ်မ့ၢ်နီၤ. ဘျီတဲဝဲဒၣ်မ့ၢ်နီၤ မုၢ်ဆါခီန့ၣ် ဟံၣ်ဝဲအံၤန့ၣ် ကဲသးတၢ်မ့ၢ်နီၤ. ဘျီန့ၣ် သးတအဲၣ်ဒိးထံၣ်ဝဲဒၣ်လၢနအိၣ်လၢဟံၣ်ကိးနံၤဒဲးဘၣ်နီၤ. စးထီၣ်ဖဲန့ၣ်န့ၣ် Jonathan တဝဲန့ၣ် စးထီၣ်အီဝဲဒၣ်သံနီၤ. ဒီးအဝဲမ့ၢ်အီသံန့ၣ်နီၤ အ့ၣ်လိာ်သးဒီးအမါနီၤ. တကးဒံးဘၣ်န့ၣ် ဘၣ်မနုၤဃိလၢ Michelle န့ၣ် တစဲးဝဲဒၣ်လၢအဝၤအိၣ်လၢဟံၣ်လဲၣ်နီၤ. ဖဲလၢအဝၤတဝဲနီၤ ပှ့ၤန့ၢ်အီၤသ့ၣ်သ့ၣ်တဖၣ် ဖီသ့ၣ်တဖၣ်လၢကသူၣ်လီၤဝဲဒၣ်လၢကရၢၢ်ခါန့ၣ် အဝၤငါန့ၢ်ဝဲဒၣ်အီၤ ပှၤလၢကဟဲမၤစၢၤတၢ်မ့ၢ်ဧါ လၢပှၤကိးဝဲဒၣ်လၢ landscape မ့ၢ်နီၤ. ဖဲန့ၣ်တဝဲန့ၣ် Michelle တဝဲန့ၣ် အဝဲထံၣ်လိာ်သးဒီးပှၤဟဲမၤန့ၢ်အတၢ်လၢအမံၤမ့ၢ်ဒၣ် Miguel နီၤ. Miguel န့ၣ် အကဲဝဲဒၣ်ပှၤမၤ landscape တဂၤဒီး Michelle န့ၣ် ဃ့န့ၢ်ဝဲဒၣ် Miguel အ phone နီၣ်ဂံၢ်တဝဲ, ဒီးလၢခံန့ၣ်နီၤ အဝဲသ့ၣ်ခံဂၤန့ၣ် လဲၤထံၣ်လိာ်ဝဲခူသူၣ်သးသ့ၣ်နီၤ ဟးထီၣ်ဟးလီၤဝဲဒၣ်နီၤ. ဒီးတုၤဒၣ်လဲာ်လၢ Michelle တဝဲန့ၣ်နီၤ စးထီၣ်အဲၣ်ဘၢဝဲဒၣ်အဝၤန့ၣ်လီၤ. ဒီး Miguel န့ၣ် အတမ့ၢ်စ့ၢ်ကီးအဖိသၣ်ခွါဘၣ်နီၤ, အဝဲအမါအိၣ်ဒီးအဖိအိၣ်စ့ၢ်ကီးဝဲဒၣ်ခံဂၤနီၤ. ဒီး Miguel စ့ၢ်ကီးန့ၣ်နီၤ အဝဲအဲၣ်ဘၢဝဲဒၣ်အမါ ဒီးအဝဲန့ၣ် Michelle တဝဲနီၤ. ဒီးအဝဲသ့ၣ်ခံဂၤန့ၣ်နီၤ လဲၤထံၣ်လိာ်ဝဲဒၣ်သးလၢ motel သ့ၣ်မတၤသ့ၣ်, ဒီး Michelle န့ၣ်နီၤ ပှ့ၤန့ၢ်ဝဲဒၣ်နီၤ Miguel လၢတၢ်ဖိတၢ်လံၤလၢအဂ့ၤဒ်သိးနၣ်ရံၣ်ဧါနီၤ, တၢ်ဖီတၢ်လီလၢအဂ့ၤသ့ၣ်ကၢ်န့ၣ်သ့ၣ်တဖၣ်လၢအပှ့ၤဒိၣ်သ့ၣ်နီၤ, တၢ် present သ့ၣ်န့ၣ်နီၤ ပှ့ၤန့ၢ်ဝဲဒၣ်ဒီဒူၣ်လီၤနီၤ. ဒီးတုၤမ့ၢ်လၢ Jonathan တဝဲအတၢ်ဟဲနုာ်တဘၣ်ဂီၢ်ဘၣ်န့ၣ်နီၤ Michelle တဝဲန့ၣ် အသူၣ်အ့န့အသးအ့န့ဒီးကွၢ်ဝဲဒၣ်အဝၤတမုာ်ဘၣ်, ဒီးအဲၣ်ဒိးလီၤဖးဝဲဒၣ်ဒီးအဝၤနီၤ. ဘၣ်ဆၣ်ဒီးနီၤ တနံၤတဝဲန့ၣ် Jonathan တဝဲန့ၣ်နီၤ သ့ၣ်ညါထွဲဝဲဒၣ်လၢ Michelle တဝဲန့ၣ် အဲၣ်ဘၢဝဲဒၣ်အီၤနီၤ. ဖဲန့ၣ်တဝဲန့ၣ်နီၤ Jonathan တဝဲန့ၣ် အသူၣ်ကိၢ်သးဂီၤဘၣ်န့ၣ်နီၤ အသးပှံၢ်ထီၣ်တၢ်နီၤ. ဘျီဒ်န့ၣ်နီၤ အဝဲတဲဝဲဒၣ်အမါနီၤ, သံကွၢ်ဝဲဒၣ်အီၤနီၤ လၢဘၣ်မနုၤဃိလၢအမါတဝဲန့ၣ် အဲၣ်ဘၢဝဲဒၣ်အီၤလဲၣ်နီၤ. ဘျီဖဲန့ၣ်န့ၣ်နီၤ တဲဝဲဒၣ်အမါနီၤ တဲဒၣ်လၢ Miguel တဝဲန့ၣ် အိၣ်ဒီးအဟံၣ်ဖိဃီဖိအဃိသတးန့ၣ် ယကလဲၤတဲပၠးဝဲဒၣ် အဟံၣ်ဖိဃီဖိတဝဲ လၢတၢ်ဂ့ၢ်တၢ်ကျိၤဝဲအံၤဒၣ်ဝဲနီၤ. ဒီး Miguel တဝဲန့ၣ်နီၤ အမ့ၢ်ဒၣ်ပှၤလၢဟဲအိၣ်လၢအမဲရကၤခူသူၣ်ခူလ့လီၤအဃိသတးန့ၣ်နီၤ တၢ်က deport ဝဲအီၤဒ်ဒံးဘၣ်နီၤ. ဒီးဖဲန့ၣ်တဝဲန့ၣ် Michelle တဝဲန့ၣ်နီၤ တဲဝဲဒၣ် Jonathan နီၤ တဲဝဲဒၣ်လၢ အကပတုာ်ဝဲဒၣ်နီၤ အတၢ်လဲၤထံၣ်လိာ်ဝဲဒၣ်သးဒီး Miguel နီၤ အကပတုာ်ဝဲဒၣ်တၢ်ဘၣ်ထွဲလိာ်သးဝဲန့ၣ်နီၤ. ဒီး Jonathan တဝဲန့ၣ်နီၤ လၢကမၤလီၤတံၢ်ဝဲဒၣ်ဒ်သိးအမါတဝဲန့ၣ် သုတလဲၤထံၣ်လိာ်လၢသးဒီး တၢ်ပိာ်ခွါတဂ့ၤအဂီၢ်န့ၣ်နီၤ. တနံၤန့ၣ်နီၤ အဝဲတဲဝဲဒၣ် Michelle တဝဲနီၤ တဲဒၣ်လၢနီၤ ပှၤကိးဝဲဒၣ်သး phone တဂၤ ဒီးပှၤတဂၤအံၤန့ၣ်နီၤ အတဲဝဲဒၣ်လၢနီၤ အဒိခူသူၣ်န့ၢ်ဒံးဝဲဒၣ် video လၢ နၤဒီး Miguel လဲၤမံဃုာ်လိာ်သးလၢ hotel တဝဲ, ဒီးဃ့ဝဲဒၣ်စ့ယဲၢ်ကလီၢ်တဝဲ, ဒီးတဲဝဲဒၣ်လၢနီၤ သးမ့ၢ်တဟ့ၣ်အီၤစ့ယဲၢ်ကလီၢ်ဘၣ်န့ၣ် အက share ဝဲဒၣ် video ဝဲအံၤလၢ online တဝဲနီၤ. ဒီး Michelle တဝဲန့ၣ် အဝဲပျံၤတၢ်ဖုးတၢ်ဒီးဘါယိၣ်တၢ်နီၤ အဃိန့ၣ် တဲဒၣ်အဝၤနီၤ တဲဒၣ်လၢနီၤ အဝဲန့ၣ်သးတ လဲၤထံၣ်လိာ်လၢအီၤဘၣ်နီၤ အဃိသတးန့ၣ်နီၤ ဘၣ် share ဝဲဒၣ်တၢ်ဂ့ၢ်ကီအံၤနီၤ မၤစၢၤသးမ့ၢ်နီၤ. ဖဲန့ၣ်တဝဲန့ၣ် အဝၤတဝဲန့ၣ် လဲၤ report ထီၣ်ဝဲဒၣ်လၢပလံးနီၤ. ဘၣ်ဆၣ်ဒီးပလံးတထံၣ်ဝဲဒၣ်တၢ်အုၣ်ကီၤလီၤတံၢ်လီၤဆဲးနီတမံၤဘၣ်နီၤ. ပှၤကိး phone တဂၤန့ၣ်မတၤလဲၣ်. အဲၣ်ဒိးဝဲဒၣ်လၢပှၤဟ့ၣ်အီၤစ့ယဲၢ်ကလီၢ်န့ၣ် ပှၤဘၣ်လဲၤဟ့ၣ်လၢတၢ်လီၢ်ဖဲလဲၣ်နီၤ. မနုၤမတၤသ့ၣ်န့ၣ် တအိၣ်ဝဲဒၣ်လီၤတံၢ်လီၤဆဲးဘၣ်အဃိန့ၣ်နီၤ ပလံးတဝဲန့ၣ် စူးစမ်းဝဲဒၣ်တသ့ဘၣ်အဃိန့ၣ် ပာ်တ့ၢ်ဒၣ်ဒ်န့ၣ်လီၤနီၤ. ဒီး Jonathan တဝဲန့ၣ်နီၤ အဝဲဆိကမိၣ်ဝဲဒၣ်လၢနီၤ အမၤပျံၤဝဲဒၣ်အမါဒ်အံၤဒ်န့ၣ်နီၤ တၢ်ခဲလၢာ်ကပတုာ်ဝဲဒၣ်နီၤ. ဒီးအမါတဝဲန့ၣ်နီၤ တမ့ၢ်လၢကအဲၣ်ဘၢလၢအီၤဘၣ်နီၤ. ဒီးဘၣ်ဆၣ်ဒီးနီၤ ဟံၣ်ဖိဃီဖိလၢတၢ်ဂ့ၢ်ကီအိၣ်ထီၣ်ဒ်အံၤန့ၣ်နီၤ နဘၣ် share က့ၤဒၣ်တညီဘၣ်နီၤ. ဘၣ်မနုၤဃိလဲၣ် Michelle တဝဲန့ၣ်နီၤ အဝဲအိၣ်ဝဲဒၣ်ဒီးအဝၤတမုာ်လၢၤဘၣ်နီၤ. အဃိသတးန့ၣ်နီၤ တဲဝဲဒၣ်နီၤ Jonathan နီၤ သးအဲၣ်ဒိးလီၤဖးဒီးနၤနီၤ. ဘၣ်မနုၤဃိလဲၣ် Michelle တဝဲဆိကမိၣ်ဝဲဒၣ်မ့ၢ်နီၤ အသးနံၣ်ကၢ်ဒံးလီၤနီၤ အဲၣ်ဒိးအိၣ်ဝဲဒၣ်ဒီးပှၤလၢ အအဲၣ်ဝဲဒၣ်နီၤ ဒီးအသးနံၣ်ကၢ်ဒ်သိးအီၣ်ကၢ်န့ၣ်နီၤ. အဃိသတးန့ၣ် အဝဲတဲဒၣ် Jonathan လၢအဲၣ်ဒိးလီၤဖးဝဲဒၣ်နီၤ. အဃိသတးန့ၣ် အဝဲစးထီၣ်လဲၤမၤတၢ်နီၤ. အဝဲလဲၤမၤတၢ်လၢမ့စံးနီၤ ဆါဒ်သိးပှၤဆါဝဲဒၣ် Chanel တၢ်ဖိတၢ်လံၤတဝဲနီၤ. အဝဲလဲၤမၤတၢ်ဖဲန့ၣ်နီၤ. ဒီးတနံၤတဝဲန့ၣ်နီၤ ဖဲလၢအဝဲလဲၤမၤတၢ်န့ၣ်နီၤ ဘၣ်လၢဟါလီၤခီတဝဲနီၤ 4 နၣ်ရံၣ်အဝဲစံၣ်လီၤတၢ်မၤန့ၣ်နီၤ အဝဲလဲၤထံၣ်လိာ်သးဒီး Miguel တဝဲလၢ hotel တဝဲနီၤ. ဒီးအဝဲသ့ၣ် ပတဲဒ်လဲၣ် လဲၤမံဃုာ်လိာ်သးကၢ်န့ၣ်သ့ၣ်ယဲနီၤ. ဒီး Michelle တဝဲန့ၣ်နီၤ အဝဲစးထီၣ်ရ့လိာ်က့ၤသးဒီး Miguel တဝဲ. ဒီး Miguel န့ၣ် အမါအဖိအိၣ်ဒၣ်လဲာ်နီၤ ပာ်လီၤဝဲဒၣ်သးလၢ အဝဲဒီး Michelle တဝဲန့ၣ်နီၤ ကလီၤဖးဒီးအကစၢ်တဝဲအဖိမးနီၤ. စံးတၢ်န့ၣ် Miguel တဝဲကလီၤဖးဒီးအမါ ဒီး Michelle စ့ၢ်ကီးကလီၤဖးဒီးအဝၤဒီး အဝဲသ့ၣ်ခံဂၤကအဲၣ်လိာ်ဝဲဒၣ်သးနီၤ ပာ်လီၤဝဲဒၣ်သးဒ်န့ၣ်နီၤ. ဘၣ်ဆၣ်ဒီးနီၤ တၢ်တနံၤန့ၣ် ဖဲလီၤ Michelle ဟဲက့ၤဝဲဒၣ်လၢကျဲအဆၢကတီၢ်တဝဲန့ၣ်နီၤ အကါတဝဲန့ၣ်နီၤ လီၤဂာ်လၢဘၣ်တၢ်ဝဲဒၣ်နီၤ. ဒီးအဝဲတဟဲက့ၤတုၤလၢဟံၣ်ဘၣ်နီၤ. ဒီး Jonathan တဝဲန့ၣ်နီၤ အဝဲခိးဝဲဒၣ်အမါနီၤ, တၢ်တနံၤန့ၣ် အမါဟဲက့ၤပၢၢ်ထီၣ်, ကဟဲက့ၤပၢၢ်ထီၣ်စဲၤခံဘၣ်ဖုးဧါ ကန့ၣ်သ့ၣ်ဆိကမိၣ်ဝဲဒၣ်ဒ်န့ၣ်, ဘၣ်ဆၣ်ဒီးအမါတဟဲက့ၤပၢၢ်ထီၣ်ဝဲဒၣ်ဘၣ်နီၤ. ပှၤဟးနီၣ်ကါထံၣ်ဝဲဒၣ်လၢနီၤ Toyota ကါတခိၣ်ဒၣ်ဝဲနီၤ လီၤဝဲဒၣ်လၢတၢ်ကပၤနီၤ လီၤဂာ်လၢ accident ကဲထီၣ်ပိာ်စၢ်ဒီး ပှၤကိးဝဲဒၣ်ပလံးဒၣ်ဝဲနီၤ. ဒီးတုၤမ့ၢ်ပလံးဟဲဘီန့ၣ်န့ၣ်နီၤ ပလံးထံၣ်ဝဲဒၣ်လၢ ပှၤပိာ်မုၣ်ဒၣ်ဝဲနီၤ အိၣ်လၢအဝဲန့ၣ်ပှၤနီၣ်ကါအလီၢ်မ့ၢ်နီၤ ဒီးအခိၣ်ဒၣ်ဝဲန့ၣ် လီၤဘျးဝဲဒၣ်နီၤ. ဒီးပလံးကွၢ်ဒီးဆိကမိၣ်ဝဲဒၣ်လၢကဘၣ်မ့ၢ် accident ကဲထီၣ်လီၤနီၤ. ဘၣ်ဆၣ်ဒီးဖဲလၢပလံးလဲၤဃီဒ်န့ၣ်နီၤ ကွၢ်ဝဲဒၣ်န့ၣ်နီၤ ထံၣ်ဝဲဒၣ်လၢ ပှၤခီၣ်လီၢ်ဒၣ်ဝဲနီၤ အဖျါဝဲဒၣ်လၢပှၤခီၣ်လီၢ်ဟးထီၣ်ဝဲဒၣ်နီၤ. တခါလီၤ ပှၤခီၣ်လီၢ်တခါလီၤလၢ ဟးထီၣ်ကွံာ်ဝဲဒၣ်လၢကါခီၣ်ထံးဒၣ်ဝဲဖျါဝဲဒၣ်. ဒုးတကးဒံးဘၣ်န့ၣ်နီၤ ကွၢ်ဝဲဒၣ်လၢကါပူၤဒၣ်ဝဲန့ၣ်နီၤ လၢကါအလီၢ်ခံတပၤဒၣ်ဝဲန့ၣ်နီၤ လၢကါအလီၢ်ခံတပၤဒၣ်ဝဲန့ၣ်နီၤ ပှၤသွံၣ်ဃ့ထီဖျါစ့ၢ်ကီးဝဲဒၣ်နီၤ. ဒီးကွၢ်ဝဲဒၣ်နီၤ ကါတခိၣ်န့ၣ်နီၤ လီၤဂာ်လၢအဘၣ်သးနာ်က့ တဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်နီတမံၤဘၣ်. ဘၣ်မနုၤဃိလၢပှၤပိာ်မုၣ်တဂၤဝဲသံလဲၣ်နီၤ. ဒီးပလံးစံးကွၢ်ဒီးသ့ၣ်ညါဝဲဒၣ်လၢပှၤတဂၤန့ၣ်မ့ၢ်ဝဲဒၣ် Michelle ဒီးအဝဲသ့ၣ်ကိးဝဲဒၣ် phone လၢ Jonathan ဒီး ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤနီၤ လၢကါ accident ကဲထီၣ်ဒီး ပလံးလဲၤစ့ၢ်ကီးဝဲဒၣ်လၢ Jonathan အဟံၣ်ဒီးပလံးသံကွၢ်တၢ်ဂ့ၢ်တၢ်ကျိၤနီၤ လၢ အဝဲန့ၣ်တၢ်အိၣ်သးဒၣ်ဝဲ ဒီးအဝဲတဲဒၣ်လၢနီၤ တၢ်တဟါန့ၣ် အဝဲတထံၣ်ဝဲဒၣ်အမါဘၣ်နီၤ အမါလဲၤတၢ်မၤဒီး တဟဲက့ၤဘၣ်နီၤ အဝဲတဲပျးဝဲဒၣ်ဒ်န့ၣ်နီၤ. ဘၣ်ဆၣ်ဒီးပလံးကွၢ်ဝဲဒၣ်တၢ်အုၣ်ကီၤသ့ၣ်တဖၣ်န့ၣ် ပလံးသ့ၣ်ညါဝဲဒၣ်လၢနီၤ တမ့ၢ်ဝဲဒၣ်အမ့ၢ်အတီဘၣ်နီၤ. အဃိသတးန့ၣ်နီၤ ပလံးဒၣ်ဝဲတဲဝဲဒၣ် Jonathan မ့ၢ်နီၤ ဟဲလၢအဝဲန့ၣ်ပလံးရူတဘျီနီၤ ပကဘၣ်သံကွၢ်ဝဲဒၣ်နတၢ်အိၣ်မ့ၢ်နီၤ. ဒီးန့ၣ်နီၤ အဝဲလဲၤဝဲဒၣ်လၢပလံးရူဒၣ်ဝဲနီၤ ဒီးပှၤသံကွၢ်ဝဲဒၣ်အီၤ ဒီးအမါအဂ့ၢ်အကျိၤသ့ၣ်နီၤ အဝဲတဲပျးဝဲဒၣ်တခါတခါနီၤ. ဘၣ်ဆၣ်ဒီးအဝဲတတဲဝဲဒၣ်တၢ်မ့ၢ်တၢ်တီဘၣ်နီၤ. တဲဝဲဒၣ်လီၤလၢအမါဒၣ်ဝဲန့ၣ် ကါ accident ကဲထီၣ်ဒ်အံၤဒ်ဘၣ်နီၤ. ဘၣ်ဆၣ်ဒီးတုၤလၢအဝဲန့ၣ် ပလံးတဲဝဲဒၣ်အီၤလၢ နမါန့ၣ် အအဲၣ်ဘၢနၤဒီးမံၤကဲမ့ၢ်ဧါနီၤ ပလံးဃိထံသ့ၣ်ညါန့ၣ် သ့ၣ်ညါဝဲဒၣ်လီၤမ့ၢ်နီၤ. ဘျီဒ်န့ၣ် တဲဒၣ်လၢတၢ်တဟါန့ၣ် နမါလဲၤထံၣ်လိာ်သးဒီးအတၢ်ပိာ်ခွါမ့ၢ်ဧါနီၤ. ဖဲန့ၣ်ဒၣ်ဝဲန့ၣ် Jonathan ဒၣ်ဝဲန့ၣ်နီၤ လီၤဂာ်လၢအတၢ်သးပှ့ၤဝဲအံၤန့ၣ်နီၤ ဟဲဖျိးထီၣ်ဝဲဒၣ် ဒီးအဝဲတဲဝဲဒၣ်ဒီးမ့ၢ်နီၤ ဒီး ပလံးတဲဝဲဒၣ်အီၤမ့ၢ်နီၤ တဲဝဲဒၣ်တၢ်မ့ၢ်တၢ်တီမ့ၢ်နီၤ ဘၣ်မနုၤဃိ တၢ်အုၣ်ကီၤအိၣ်ဝဲဒၣ်ခဲလၢာ်လၢအထီဒါဝဲဒၣ်နၤ Michelle ဒၣ်ဝဲန့ၣ် တမ့ၢ်ဝဲဒၣ်လၢအသံဝဲဒၣ်လၢကါ accident ကဲထီၣ်ဘၣ်နီၤ အသံပာ်စၢၤဝဲဒၣ်လံနီၤ ဒီး အခိၣ်သၣ်ဃံဒၣ်ဝဲန့ၣ် ဘၣ်ဒိဒီးတမ့ၢ်လၢ ဘၣ်ဒိဝဲဒၣ်လၢကါတဲာ်အလီၢ်ကၢန့ၣ်ဘၣ်နီၤ လီၤဂာ်လၢပှၤတီၢ်ဝဲဒၣ်အီၤနီၤ အဃိသတးန့ၣ်နီၤ တၢ်သွံၣ်နီၤ လီၤဝဲဒၣ်လၢတၢ်လီၢ်ခံအိၣ်စ့ၢ်ကီးဝဲဒၣ်နီၤ အဃိန့ၣ်နီၤ ပလံးဒၣ်ဝဲန့ၣ်နီၤ စံးဝဲဒၣ် ဖဲန့ၣ်ဒၣ်ဝဲန့ၣ် Jonathan ဒၣ်ဝဲန့ၣ် သ့ၣ်ညါဝဲဒၣ်လၢအပာ်ခူသူၣ်ဝဲဒၣ်တၢ်တဘၢလၢၤဘၣ်နီၤ အဃိန့ၣ်တဲပျးဝဲဒၣ်နီၤ တၢ်တဟါန့ၣ် Michelle ဒၣ်ဝဲန့ၣ် ဟဲက့ၤဝဲဒၣ်နီၤ ဟဲက့ၤဝဲဒၣ်ဒီး ဖဲလၢ Michelle က့ၤတုၤဝဲဒၣ်ဒီးဖးဝဲဒၣ်ကါလၢကါ garage ပူၤန့ၣ် Jonathan ဒၣ်ဝဲန့ၣ် ဟဲဃုအ့ၣ်လိာ်ဒီးအီၤ ဘၣ်မနုၤဃိလဲၣ် Jonathan သ့ၣ်ညါဝဲဒၣ်လၢ Michelle ဒၣ်ဝဲကပာ်တ့ၢ်ဝဲဒၣ်အီၤတကးဒံးဘၣ်နီၤ တၢ်တဟါန့ၣ် Michelle ဒၣ်ဝဲန့ၣ် ဟဲက့ၤထံၣ်လိာ်သးဒီးအတၢ်ပိာ်ခွါ Miguel ဒၣ်ဝဲနီၤ အဃိသတးန့ၣ် Jonathan ဒၣ်ဝဲန့ၣ် တူၢ်ဝဲဒၣ်တပှဲၤဘၣ် ဒီးဖဲလၢအကတိၤအါလိာ်သးလၢအမါဆၢကတီၢ်န့ၣ်နီၤ အမါဒၣ်ဝဲတဲအီၤလၢနတကျၢၤသံဘၣ် နသးပှၢ်သံလံနီၤ ဒီးနတၢ်ဖံးတၢ်မၤအီၤဒီးတအိၣ်က့ဘၣ်နီၤ ယတအဲၣ်နၤဘၣ်နီၤ ဒီးအမါကတိၤဝဲဒၣ်တၢ်ကတိၤလၢဒ်သိးအဘၣ်ဒိဝဲဒၣ်အသးဖဲန့ၣ် အဝဲပှံၢ်ထီၣ်ဝဲဒၣ်တၢ်ဒီး ဟံးထီၣ်ဝဲဒၣ်နီၤ baseball နီၤ တၢ်တီၢ်ဝဲဒၣ် baseball အဝဲန့ၣ် တၢ်တီၢ်ခါန့ၣ်ဒီးအဝဲ အသးပှံၢ်အမဲာ်ခံဝံၤဒ်န့ၣ်နီၤ တီၢ်ဝဲဒၣ်အမါကန့ၣ် အခိၣ်သၣ်ဃံနီၤ ဘျီအမါလီၤဃံၤဝဲဒၣ်နီၤ ဘျီဒ်န့ၣ်နီၤ ဘှ့ၣ်ဝဲဒၣ်တထံၣ်ဃီနီၤ လီၤဂာ်လၢ Michelle ဒၣ်ဝဲန့ၣ်နီၤ အဘၣ်ဝဲဒၣ်အခိၣ်သၣ်ဃံဆူၣ်ဆူၣ်တကးဒံးဘၣ်န့ၣ် ဖဲလၢအလီၤဃံၤန့ၣ် အခိၣ်သၣ်ဃံဖျါစ့ၢ်ကီးဝဲဒၣ်လၢသးလၢ okay နီၤ ဖဲန့ၣ် Jonathan ဒၣ်ဝဲန့ၣ်နီၤ အဝဲသ့ၣ်ညါဝဲဒၣ်လၢနီၤ အမၤသံဘၣ်ဝဲဒၣ်အမါနီၤ အဃိသတးန့ၣ် ထၢနုာ်ဝဲဒၣ်လၢအမါလၢကါပူၤဒၣ်ဝဲ ဒီးကူၣ်ထီၣ်ဝဲဒၣ်တၢ်လၢ ကလဲၤမၤဝဲဒၣ်ဒ်သိးလၢအကဲဒၣ်ကါ accident ကဲထီၣ်ဝဲဒၣ်န့ၣ်လီၤနီၤ ဒီးဖဲလၢအဝဲန့ၣ် ဘၣ်ဆၣ်ဒီး အဝဲဖၢနုာ်အမါလၢတၢ်လီၢ်ခံန့ၣ်နီၤ အမါသွံၣ်လီၤဝဲဒၣ်နီၤ တၢ်သွံၣ်သ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ်ဖဲန့ၣ်နီၤ ဒီးတုၤမ့ၢ်လၢအလဲၤနီၣ်ဝဲဒၣ်ကါန့ၣ် တုၤဝဲဒၣ်လၢ snow လီၤခီၣ်ထံးဖဲန့ၣ်န့ၣ် အဝဲပာ်လီၤဝဲဒၣ်အမါလၢပှၤနီၣ်ကါအလီၢ်ဖဲန့ၣ်ဒၣ်ဝဲနီၤ ဒီးအဝဲဟးထီၣ်ဝဲဒၣ်အခီၣ်လီၢ်ဖျါ အိၣ်တ့ၢ်ဝဲဒၣ်န့ၣ်နီၤ တၢ်ထံၣ်ဝဲဒၣ်နီၤ အဃိသတးန့ၣ် ပလံးသ့ၣ်ညါဝဲဒၣ်လီၤနီၤ အထံၣ်ဝဲဒၣ်တၢ်သွံၣ်န့ၣ်နီၤ ပှၤတဂၤဝဲအံၤတမ့ၢ်ကါတဲာ်ဘၣ်နီၤ ပှၤမၤသံအီၤလၢတၢ်ဂ့ၢ်တၢ်လီၢ်အဂၤဒီးပှၤပာ်လီၤကၢ်န့ၣ်နီၤ အဃိသတးန့ၣ် တုၤမ့ၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဖျါထီၣ်ဒီး Jonathan ဒၣ်ဝဲန့ၣ် ဘၣ်တၢ်လိာ်ကွီၢ်ဝဲဒၣ်အီၤလၢ တၢ်သံအမူမ့ၢ်နီၤ အမၤသံဝဲဒၣ်အမါဒၣ်ဝဲ ဒီး ဒီးအဝဲဘၣ်ထီၣ်ဝဲဒၣ်လၢ court ဝဲနီၤ, ဒီးတၢ်ပာ်ဖျါထီၣ်ဝဲဒၣ်လၢအဝဲတၢ်ကမၤအိၣ်ဝဲဒၣ်သပှၢ်တၢၢ် လၢအမၤသံဝဲဒၣ်အမါနီၤ လၢအမ့ၢ်ဒၣ် second degree murder မ့ၢ်နီၤ. ခီပညီစံးတၢ်န့ၣ် တမ့ၢ်လၢအကူၣ်ထီၣ်ဖးလီၤဝဲဒၣ်လၢကမၤသံဘၣ်, ဘၣ်ဆၣ်ဒီးအသ့ၣ်ညါဝဲဒၣ်လၢအမါလဲၤမံဃုာ်ဝဲဒၣ်ဒီးတၢ်ပိာ်ခွါန့ၣ် အဝဲသွံၣ်ကိၢ်ထံကိၢ်နီၤ, ဒီးအမၤသံဘၣ်ဝဲဒၣ်ဒ်န့ၣ်နီၤ, ဒ်သိးအမဲာ်ခံမ့ၢ်နီၤ, လၢပှၤကိးဝဲဒၣ်လၢ crime of passion မ့ၢ်နီၤ. အဃိသတးန့ၣ် အဝဲဘၣ်လီၤဘၣ်ဝဲဒၣ်လၢဃိာ်နီၤ တစိၤသးဃၣ်ဃၣ်ညါနီၤ. ဒီးတၢ်စံးဝဲဒၣ် မ့မ့ၢ်ဝဲဒၣ်လၢအဖိသၢဂၤဒၣ်ဝဲန့ၣ် အမိၢ်အပၢ်ကွၢ်ထွဲက့ၤဝဲဒၣ်အီၤနီၤ. ဒီး မၡဲအပၢ်ဒၣ်ဝဲန့ၣ် ဟဲအိၣ်ကိးဝဲဒၣ်အလံၤတဘျီဘျီ, ဒီးအဝဲသ့ၣ်ဂဲၤလိာ်ဝဲဒၣ်လၢကမၤန့ၢ်ဝဲဒၣ် မၡဲအဖိသၢဂၤလၢကက့ၤကိးဝဲဒၣ်လၢ Philippines, ဘၣ်ဆၣ်ဒီးနီၤ မၤဝဲဒၣ်တန့ၢ်ဘၣ် စံးတၢ်န့ၣ် ဖိသၣ်သၢဂၤအံၤန့ၣ် အိၣ်တ့ၢ်ဝဲဒၣ်ဒီး Jonathan အမိၢ်အပၢ်ဒၣ်ဝဲလီၤနီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်နီၤ ကီၤလၤဝါလၢအဟံးဝဲဒၣ်အမါလၢ Philippines မုၢ်နီၤ, သုထံၣ်ဝဲဒၣ်ဒ်လဲၣ်နီၤ. ယတၢ်ထံၣ်ဒုး ယဆိကမိၣ်ဒုး မၡဲန့ၣ်နီၤ လၢအခီၣ်ထံးန့ၣ်နီၤ ဘၣ်သ့ၣ်သ့ၣ်တအဲၣ်ဝဲဒၣ် Jonathan ဘၣ်, ခီဖျိလၢအတၢ်ပှၢ်န့ၣ် အီၣ်ဖးဒိၣ်ညါ, ဘၣ်ဆၣ်ဒီးနီၤ အဝဲမ့ၢ်ပှၤလၢအဖှီၣ်တဂၤနီၤ ကဟဲအိၣ်ဘၣ်လၢအမဲရကၤနီၤ ကန့ၢ်ဘၣ်ကီၤလၤဝါလၢအကျိၣ်စ့အိၣ်ဒုးန့ၣ်နီၤ ပှၤကိးဂၤဒဲးသးလီဝဲဒၣ်လီၤနီၤ. အါတက့ၢ် Philippines မုၢ်နီၤ န့ၢ်ဘၣ်ဝၤလၢအမဲရကၤနီၤ တနီၤန့ၣ်အသးပှၢ်န့ၢ်အီၤဖးဒိၣ်မး တနီၤဒုးအသးတပှၢ်အါကဲဆိဘၣ်နီၤ, ကဲဝဲဒၣ်ဒ်န့ၣ်အိၣ်ဒီဒူၣ်လီၤနီၤ. ဘၣ်မနုၤဃိလဲၣ် ဖျါလၢအခီၣ်ထံးန့ၣ်နီၤ အဝဲအဲၣ်ဝဲအဝၤဖဲလၢအဝၤဒၣ်ဝဲန့ၣ် မၤန့ၢ်အီၤတၢ်လၢပှဲၤအခါ, ဘၣ်ဆၣ်ဒီးတၢ်ဂ့ၢ်ကီအိၣ်ထီၣ်ဝဲဒၣ် ဖဲလၢအဝၤဒၣ်ဝဲ အကျိၣ်အစ့တၢ်ဂ့ၢ်ကီအိၣ်ထီၣ်အဆၢကတီၢ်ဒၣ်ဝဲန့ၣ်နီၤ အဝဲဒၣ်ဝဲန့ၣ်နီၤ စးထီၣ်အဲၣ်ဘၣ်အဝၤဒီးတုၤဝဲဒၣ်လၢတၢ်ဂ့ၢ်ဝဲ, ဘၣ်ဆၣ်ဒီးတၢ်မၤသံန့ၣ်မ့ၢ်ဝဲဒၣ်တၢ်မူတၢ်ရၢ်လီၤနီၤ. တၢ်ဂ့ၢ်အိၣ်ဝဲဒၣ်ဒ်လဲၣ်ဒ်လဲၣ် မၡဲဒၣ်ဝဲန့ၣ်နီၤ အတၢ်အဲၣ်ဝဲဒၣ် Jonathan အံၤမ့ၢ်တတီဒၣ်လဲာ်န့ၣ်နီၤ တၢ်သံဒၣ်ဝဲန့ၣ်နီၤ တမ့ၢ်ဝဲဒၣ်တၢ်စံၣ်ညီၣ်လၢအဂီၢ်ဘၣ်နီၤ. အဝဲန့ၣ်မ့ၢ်ဝဲဒၣ် story တနံၤညါအံၤ အဃိန့ၣ် ကွဲးလီၤဒၣ်သု comment သုကနၣ်မ့ၢ်မုာ်န့ၣ်နီၤ သုမ့ၢ်အဲၣ်ဒိးကနၣ်ဒ် story လၢအဂၤဒ်သ့ၣ်တဖၣ်ဒီး ကွဲးလီၤဝဲဒၣ် comment, share ဝဲဒၣ် video ဝဲအံၤ subscribe လၢ channel ဝဲအံၤန့ၣ်တက့ၢ်. တၢ်ဘျုးကိးဂၤဒဲး နၤလၢဂ့ၤကိးဂၤဒဲးန့ၣ်တက့ၢ်.